တၢ်ဘျုးဒိၣ်မးအံၤလီၤ. နံၤလၢအဂ့ၤ, ဒီးဂီၤလၢအဂ့ၤ, ဒီးဟါလၢအဂ့ၤကိးဂၤဒဲးလီၤ. တၢ်ဘျုး အဆိဒီးယစံးဘျုးကစၢ်ယွၤဖးဒိၣ်လီၤ. မ့ၢ်ယွၤအဘျုးအဖှိၣ်, မ့ၢ်ယသးတဒုးဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. အဘျုးအဖှိၣ်သီအိၣ်ဝဲကိးဂီၤဒဲးလီၤ. အခီပညီန့ၣ်ဒီး ပှၤလၢသ့စံးဘျုးကစၢ်ယွၤန့ၣ်ဒီး ကထံၣ်န့ၢ်ယွၤအတၢ်ဆိၣ်ဂ့ၤ ယွၤအတၢ်ဂ့ၤန့ၣ်လီၤ. ဒီးဆူညါန့ၣ် ယံးရမံယၤအဝဲတဲဝဲဒၣ်လၢ 25 န့ၣ် 3 25 န့ၣ် ပှၤလၢကွၢ်လၢ်ယွၤအကျဲ ဒီးပှၤလၢသးခုယွၤန့ၣ် မ့ၢ်ယွၤမ့ၢ်တၢ်ဂ့ၤလၢ ယွၤမ့ၢ်တၢ်ဂ့ၤလၢအဂီၢ်လီၤ. အဃိဒီးပသးခုလီၤ. ပမ့ၢ်ပဝဲလၢဃုကစၢ်ယွၤ ဒီးပဟဲဆူကစၢ်အဂီၢ်ထံးမဲာ်ညါ, ဒီးပအိၣ်နီၣ်အိၣ်လၢ Facebook Live Stream, ဒီးပဝဲပဟဲဆူယွၤအတၢ်လုၢ်ဟံၣ်ပူၤန့ၣ်ဒီး အဝဲပဃုကစၢ်ယွၤန့ၣ်, အဃိဒီးန့ၣ်ဒီး ပလီၤဆီလီၤ. ပလီၤဆီဒီးပှၤအဂုၤအဂၤလီၤ. ပတၢ်အိၣ်မူပသကဲးပဝးဒီး ပတၢ်ဘၣ်ဘျုးဘၣ်ဖှိၣ် ပတၢ်ဆိၣ်ဂ့ၤဆိၣ်ဝါန့ၣ်လီၤဆီ. ပှၤလၢအဃုကစၢ်ယွၤဒီးလၢပှၤတလၢတဃုကစၢ်ယွၤန့ၣ်လီၤဆီ. အဃိဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပဝဲကိးဒ်နီၢ်ဂၤဒီး ပဃုကစၢ်ယွၤဒီး ပဟဲဆူကစၢ်အဂီၢ်ထံးမဲာ်ညါန့ၣ်ဒီး အဝဲပမ့ၢ်ပှၤလၢအလီၤဆီ ဒီးပှၤလၢအဘၣ်ဆိၣ်ဂ့ၤလီၤ လၢပဝဲတၢ်လီၢ်ကိးတီၤဒဲးဘၣ်နီၤ. မ့ၢ်တၢ်အဆိကတၢၢ်လၢ ယတဲန့ၣ်လီၤ. အဃိဒီးယစံးဘျုးကစၢ်ယွၤဒိၣ်မးလီၤ. တဟါအံၤန့ၣ် ယဆိကမိၣ်ယမ့ၢ်ဟဲက့ၤန့ၣ် ယတန့ၢ်ဘၣ်တၢ်ဆၢကတီၢ်တၢ်ကတၢၢ်ယၤဒ်အံၤဘၣ်, ယဆိကမိၣ်ဒ်န့ၣ်မး. ဒီးဘၣ်ဆၣ်က့န့ၣ် ကစၢ်အတၢ်ဆိၣ်ဂ့ၤအဃိဒီး ယဒိးန့ၢ်ဘၣ်ကလံၤဒၢလၢယကဘၣ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါလီၤ. ယဆိကမိၣ်, ယဆိကမိၣ်ဒီး ယဆိကမိၣ်ယသးအိၣ်, ယတယံာ်ဘၣ်တၢ်ကစီၣ်တဘျုးလါအံၤနၤ, ဒီးမ့ၢ်ယကဘၣ်မၤထီတစဲးဧါ, ယဆိကမိၣ်လၢယသးအိၣ်, တၢ်ယမၤထီတစဲးဒီး ဒ်သိးပဃဲလဲၣ် အပၢ်ဒိၣ်စ့တဲဝဲ ဟီသရၣ်မုၣ်ထီန့ၣ် သုမ့ၢ်အဲၣ်ဒိးမံခ့ဘၣ် မံသ့, ဘၣ်ဆၣ်က့န့ၣ် ဖဲလၢသုဖုပၢၢ်လီၤအဘီဝဲန့ၣ် သုမ့ၢ်နၢ်ဟူန့ၣ်မး တိၢ်နီၣ် ဒီးကဲထီၣ်တၢ်ဂံၢ်တၢ်ဘါလီၤ တဲဝဲတဲညိ, ဒီးယမၤန့ၢ်တၢ်မၤလိလၢအဝဲအတၢ်ကတိၤ, အဃိဒ်လဲၣ်ဒ်လဲၣ် တဟါညါအံၤန့ၣ်ဒီး ဒ်ယအိၣ်ကတဲာ်ကတီၤအသးအသိး, ယအိၣ်ကတဲာ်ကတီၤအသိးဒီး ယကဟ့ၣ်ခီဟ့ၣ်နီၤဘၣ်ထွဲဒီးမုၢ်က ပှၤပၢလီၢ်ဆ့ၣ်နီၤ ပပုၢ်ပာ်ဖျါထီၣ်လံာ်စီဆှံခံတီၤ လၢမ့ၢ်ဝဲဒၣ်ရိမ့ၤ 2 ကရံၣ်သူး အဆၢဒိၣ် 8 အဆၢဖိ 5, လံာ်စီဆှံခံတီၤ ဒီးမုၢ်ကပှၤပၢလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ်, အဃိဒီးတၢ်ဂ့ၢ်န့ၣ်မ့ၢ်ဝဲဒၣ် တၢ်ဟ့ၣ်မၤဘူၣ်မၤတီၢ်လီၤ. ယအဲၣ်ဒိးပာ်ဖျါထီၣ်ဝဲန့ၣ် တၢ်ဟ့ၣ်မၤဘူၣ်မၤတီၢ်လီၤ. ဖုကဲန့ၣ် ပသးဝံၣ်ဒၣ်လံာ်ထါစံးထီၣ်ပတြၢၤ 161 န့ၣ် အဝဲန့ၣ်ဒ့ၣ်ကမၣ်, အဃိဒီး ပဝဲကိးဒ်နီၢ်ဂၤဒ်န့ၣ်ဒီး ပကအိၣ်ဒီးပဒ့ၣ်ကမၣ်လၢ သူၣ်လၢသး, ဒီးတနီၤလၢနီၢ်ခိနီၢ်ခီကအိၣ်ကလုာ်ကလုာ်ဘၣ်. ဘၣ်ဆၣ်က့န့ၣ် လၢပကစၢ်ယ့ၣ်ၡူးခရံာ်အံၤန့ၣ် အဝဲဟ့ၣ်ပှၤ အဒ့ၣ်ကမၣ်, အဝဲပာ်တ့ၢ်န့ၢ်ဝၤ, ပှ့ၤက့ၤပှၤလၢသွံၣ်စီဆှံ, အဝဲတၢ်လၢတၢ်ပှဲၤလၢအဂီၢ် အဝဲက့ၤ, အဝဲက့ၤဒီး က့ၤကွၢ်ထွဲဝဲ က့ၤကတဲာ်ကတီၤတၢ်လၢပဂီၢ်လၢမူခိၣ်လံ. ဘၣ်ဆၣ်ဝဲလၢပအိၣ်တ့ၢ်လၢ ဖိလံၤတဖၣ်လၢအိၣ်တ့ၢ်လၢဟီၣ်ခိၣ်သ့ၣ်တဖၣ် ပအိၣ်ဒီးပဒ့ၣ်ပကမၣ်တဘျီဘျီန့ၣ်, ဘၣ်ဆၣ်က့ပှၤတနီၤန့ၣ် မၤတ့ၢ်လံဝဲလံ, တၢ်မၤဘူၣ်မၤတီၢ် လၢနီၢ်ခိတၢ်အီၣ်တၢ်အီ လၢသူၣ်ဂ့ၢ်သးကျိၤလၢတၢ်ကိးကပၤဒဲးန့ၣ် ပမၤတ့ၢ်လံ. အဃိဒီးတၢ်ဂ့ၢ်လၢ ယအဲၣ်ဒိးပာ်ဖျါထီၣ်တၢတဘီန့ၣ်မ့ၢ်ဝဲဒၣ် တၢ်လၢပကြၢးဟ့ၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. တၢ်လၢပကြၢးဟ့ၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. တၢတမံၤန့ၣ်မ့ၢ်ဝဲဒၣ် ပနီၢ်ခိနီၢ်ကစၢ်လီၤ. ပနီၢ်ခိနီၢ်ကစၢ်လီၤ. ဖဲရိမ့ၤအဆၢဒိၣ် 12 အဆၢဖိ 1 န့ၣ် အဝဲပာ်ဖျါထီၣ်ဝဲဒ်လဲၣ်. မၤသးဒ်န့ၣ်ဒီးပုၢ်သ့ၣ်ဝဲၢ်သ့ၣ်ဧၢ, ယဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသး, လၢအမ့ၢ်တၢ်အမၤအဂ့ၤဘၣ်လီၤ. အဝဲလံာ်စီဆှံ စီၤပီလူးပာ်ဖျါထီၣ်ဝဲဒၣ် ပနီၢ်ခိ ပဘၣ်ပာ်စီဆှံအီၤ, ပဘၣ်လုၢ်ပထီၣ်သးဆူကစၢ်ယွၤ, အဝဲပမၤဘူၣ်မၤတီၢ် ပလုၢ်ပထီၣ်သးဆူကစၢ်ယွၤအအိၣ်လီၤ. အဝဲမ့ၢ်တၢ်လၢပနီၢ်ခိနီၢ်ကစၢ် ဒီးဖုက 2 ကရံၣ်သူး အဆၢဒိၣ် 8 ဒီးအဆၢဖိ 5 န့ၣ်တဲဝဲဒၣ်, ဒီးမၤဝဲဖဲဒၣ်ပမုၢ်လၢ်တၢ်အသိးတမ့ၢ်ဘၣ်, မ့ၢ်အဟ့ၣ်လီၤဆိအသးလၢကစၢ်, ဒီးလၢပဝဲဒၣ်ဖဲယွၤအသးလီၤ. အဃိဒီးန့ၣ်ဒီး ပနီၢ်ခိနီၢ်ကစၢ်န့ၣ် ကဘၣ်မ့ၢ်တၢ်လၢဘၣ်ကစၢ်ယွၤအသး လၢပလုၢ်ထီၣ်ပသး ဆူကစၢ်တၢ် ပမၤဘူၣ်မၤတီၢ်တၢ် မ့ၢ်တၢ်ဘၣ်လၢကမ့ၢ်တၢ်လၢဘၣ်ကစၢ်ယွၤအသးအံၤလီၤ. ဒီးလၢခံတခါမ့ၢ်ဝဲဒၣ် ပသးဒီးတၢ်လၢအအိၣ်ဒီးပှၤလီၤ. ပသးဒီးတၢ်လၢအအိၣ်ဒီးပှၤ, ပနီၢ်ခိနီၢ်ခီ ဒီးပသးတၢ်လၢအအိၣ်ဒီးပှၤသ့ၣ်တဖၣ်, ပကထံၣ်ဘၣ်ဖဲ 1 တံၤမသ့း အဆၢဒိၣ် 4 အဆၢဖိ 15, 1 တံၤမသ့း အဆၢဒိၣ် 4 အဆၢဖိ 15 န့ၣ် တဲဝဲဒၣ်ဒ်လဲၣ်. တၢ်န့ၣ်တဖၣ် ဆိကမိၣ်ဒီးဟ့ၣ်လီၤနသးလၢအီၤ, ဒ်သိးနတၢ်သံထီၣ်ဘၣ်ထီၣ်ကအိၣ်ဖျါလၢပှၤခဲလၢာ်မဲာ်ညါတက့ၢ်. အဝဲပဝဲကိးနီၢ်ဂၤဒဲး ပအိၣ်လၢတၢ်သ့တၢ်ဘၣ်လၢ ပဟ့ၣ်ဆၢက့ၤလၢကစၢ်ယွၤအအိၣ်, ပဒ့တၢ်သ့ဧါ, ဒီးပသးဝံၣ်တၢ်သ့ဧါ, တၢ်လၢပမၤသ့သ့ၣ်တဖၣ်, ပဟ့ၣ်ခီဟ့ၣ်နီၤတၢ်သ့ဧါ, ပဟ့ၣ်ဂံၢ်ပဘါတၢ်သ့ဧါ, အဝဲအံၤန့ၣ်မ့ၢ်ဒၣ်ပသးအတၢ်ဟ့ၣ်လၢအိၣ်ဒီးပှၤသ့ၣ်တဖၣ် ကစၢ်ယွၤဟ့ၣ်ပှၤ. အဃိသတး အဝဲတၢ်လၢပဘၣ်ဟ့ၣ်ဆၢက့ၤ ပဘၣ်မၤဘူၣ်မၤတီၢ်ဆူကစၢ်ယွၤအအိၣ်, အဝဲမ့ၢ်တၢ်လၢလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဆူညါတမံၤမ့ၢ်ဒၣ်လၢ ဟ့ၣ်လီၤပစိာ်ပကတီၢ်လၢတၢ်ဒိကနၣ်ကစၢ်ယွၤကလုၢ်ကထါလီၤ. အဃိန့ၣ်ဒီး လံာ်စီဆှံပာ်ဖျါထီၣ်ဝဲဒၣ်လၢ တၢ်ဆၢကတီၢ်ကအိၣ်ဝဲတဘျီ လၢ တၢ်သးလီၤဝံၤလီၤဒိကအိၣ်ထီၣ်န့ၣ် လၢတၢ်အီၣ်တၢ်အီတမ့ၢ်ဘၣ်, လၢတၢ်ဃံတၢ်စူၤတမ့ၢ်, မ့ၢ်လၢတၢ်နၢ်ဟူကစၢ်ယွၤကလုၢ်ကထါ, တၢ်ဒ်န့ၣ်သးမ့ၢ်, အဃိဒီးဖဲလၢတၢ်ဆၢကတီၢ်အိၣ်ဒီးပှၤခဲန့ၣ် ပကဘၣ်ဒိကနၣ်ကစၢ်ယွၤကလုၢ်ကထါလီၤ. အဝဲမ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. အဃိဒီးဖုကပတဲဖဲ 1 တံၤမသ့း အဆၢဒိၣ် 4 ဆၢဖိ 15 အဝဲပာ်ဖျါထီၣ်ဝဲစ့ၢ်ကီးလီၤ. တၢ်လၢပဟ့ၣ်ပဆၢဖိကတီၢ်သ့တဖၣ်န့ၣ်လီၤ. ဒီးဆူညါတမံၤမ့ၢ်ဝဲဒၣ်လၢ ဟ့ၣ်လီၤပတၢ်နၢ်ဟူတၢ်ဟ့ၣ်ပလီၢ်ပှၤလၢပသးဒီဖျၢၣ် အဝဲစ့ၢ်ကီးမ့ၢ်တၢ်လၢအရ့ဒိၣ်, ဒီးဟ့ၣ်လီၤပသးထီဘိလၢတၢ်ထုကဖၣ်, အဝဲမ့ၢ်တၢ်ဟ့ၣ်ဆၢက့ၤကစၢ်ယွၤ. ဖဲမးသဲအဆၢဒိၣ် 6 အဆၢဖိ 4 ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် အဆၢဖိ 4 န့ၣ်တဲဝဲဒၣ်, မ့မ့ၢ်ပဝဲဒၣ်အံၤ ပကဘါထုကဖၣ်တၢ်, ဒီးမၤတၢ်အကလုၢ်ကထါအတၢ်မၤထံထံၣ်ဃီလီၤ. အဝဲမ့ၢ်တၢ်ဆၢကတီၢ်လၢ ပကလုၢ်ထီၣ်ဟ့ၣ်မၤအူမၤတီၢ်ဝဲဒၣ် ပသးလၢမ့ၢ်ဝဲဒၣ်တၢ်ဘါထုကဖၣ်, တၢ်ဘါထုကဖၣ်. အဃိဒီးမ့ၢ်တၢ်အရ့ဒိၣ်လီၤ. တၢ်အရ့ဒိၣ်လီၤ. ဒီးဆူညါတနံၤမ့ၢ်ဝဲဒၣ် တၢ်စံးဘျုးယွၤလၢတၢ်ခဲလၢာ်အပူၤလီၤ. တၢ်စံးဘျုးယွၤလၢတၢ်ခဲလၢာ်အပူၤလီၤ. ဖဲ 1 တံၤမသ့း အဆၢဒိၣ် 5 အဆၢဖိ 18 န့ၣ်တဲဝဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဖဲလၢတၢ်ဆၢကတီၢ်အိၣ်အခါဒီး ပတၢ်ဟ့ၣ်မၤဘူၣ်ဘါတီၤ ဒီးပတၢ်ဟ့ၣ်ဆၢက့ၤကစၢ်ယွၤန့ၣ် အဝဲမ့ၢ်ဒၣ်လၢတၢ်ခဲလၢာ်န့ၣ် ပဘၣ်စံးထီၣ်ပတြၢၤ praise ပဘၣ်စံးထီၣ်ပတြၢၤကစၢ်ယွၤလီၤ. အဝဲမ့ၢ်တၢ်လၢအရ့ဒိၣ်လၢ တၢ်လၢပကြၢးဟ့ၣ်ဆၢက့ၤကစၢ်ယွၤတၢ်မနုၤသ့ၣ်တဖၣ်လဲၣ်န့ၣ် အဝဲပပာ်ဖျါထီၣ်ဝဲဒၣ်. ဒီးလၢခံတမံၤမ့ၢ်ဝဲဒၣ် ဟ့ၣ်လီၤပကျိာ်ပစ့ဆူယွၤအအိၣ်, ဟ့ၣ်လီၤပကျိာ်ပစ့ဆူယွၤအအိၣ်. ဖဲ 1 ကရံၣ်သူး အဆၢဒိၣ် 8 အဆၢဖိ 2 ဒီးတုၤလၢ 4 န့ၣ်, ဒီးပှၤတဂၤမ့ၢ်ဆိကမိၣ်လၢအသ့ၣ်ညါတၢ်တမံၤမံၤဒီး ဒ်အကြၢးသ့ၣ်ညါဝဲအသိးန့ၣ် တသ့ၣ်ညါဒံးဘၣ်တၢ်နီတမံၤဘၣ်. မ့မ့ၢ်ပှၤတဂၤမ့ၢ်အဲၣ်ယွၤဒီး အဝဲဒၣ်ကဘၣ်တၢ်သ့ၣ်ညါအီၤလၢယွၤလီၤ. အဃိန့ၣ်ဒီး 4 ယီၤတဲဝဲဒၣ် မၤသးဒ်န့ၣ်ဒီးတၢ်အီၣ်လၢပှၤလုၢ်ထီၣ်အီၤလၢတၢ်ဂီၤအဂ့ၢ်န့ၣ် ပသ့ၣ်ညါလၢတၢ်ဂီၤတမ့ၢ်ဘၣ်တၢ်နီတမံၤဘၣ် လၢဟီၣ်ခိၣ်ချၢ, ဒီးတမ့ၢ်ဘၣ်ယွၤတဂၤဃီဘၣ်, ဒီးကစၢ်တအိၣ်ဘၣ်နီတဂၤဘၣ်လီၤ. အဃိသတးန့ၣ်ဒီး တၢ်ဟ့ၣ်လီၤပသး ပကျိာ်စ့ဆူကစၢ်ယွၤအအိၣ် အဝဲပထံၣ်ဘၣ်လီၤ. အဃိသတးန့ၣ်ဒီး တၢ်လၢပကြၢးဟ့ၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လီၤ. အဝဲလံာ်စီဆှံပာ်ဖျါထီၣ်ဝဲနွံမံၤဖဲအံၤန့ၣ် အဂုၤအဂၤဒ်ကအိၣ်ဝဲ ကအိၣ်ဝဲအါမးလီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဂ့ၤ ပဝဲယွၤပှၤဂီၢ်မုၢ် ပဝဲကိးဒံနီၢ်ဂၤဒဲး ပဟ့ၣ်ဆၢက့ၤလံ လၢပသန့ၤဒၣ်ဝဲစုာ်စုာ် ဒီးပဟ့ၣ်ဆၢက့ၤလၢာ်လၢာ်ဆ့ဆ့လံ. အဃိသတးန့ၣ်ဒီး ပဒံးပကမၤအိၣ်ဘၣ်တအိၣ်ဘၣ်ဒ်န့ၣ်ဒီး အဝဲအိၣ်ဒၣ်လၢကစၢ်ယွၤအစုပူၤလီၤ. ယဲယနီၢ်ကစၢ် ယဆိကမိၣ်က့ၤ မ့ၢ်ယဒံးယကမၤအိၣ်ဧါ, ပမၤတၢ်လၢပှဲၤဧါ. ဘၣ်ဆၣ်က့န့ၣ် ပှၤကညီန့ၣ်ဒီး ပအိၣ်ဒီး တၢ်ဂံၢ်စၢ်ဘါစၢ်အိၣ်, ဘၣ်ဆၣ်က့န့ၣ် ပဘၣ်ကျဲးစၢး, ပဘၣ်ကျဲးစၢး တၢ်လၢတၢ်သ့တၢ်ဘၣ်လၢအိၣ်ဒီးပှၤ ပဘၣ်မၤလီၤ. ပမၤသ့မ့ၢ်တသ့မ့ၢ်ဒီး တၢ်လၢပမၤသ့သ့ၣ်တဖၣ် ဘၣ်ကျဲးစၢး, ဘၣ်ကျဲးစၢး ဒီးဟ့ၣ်လုၢ်ထီၣ်ပသးဆူကစၢ်ယွၤအအိၣ်, အဝဲမ့ၢ်တၢ်လၢတၢတမံၤ ပဟ့ၣ်ဂံၢ်ဘါလိာ်ပသးန့ၣ်လီၤ. ဒီးတၢ်ခံမံၤတမံၤမ့ၢ်ဝဲဒၣ် ပကဟ့ၣ်တၢ်ဆူယွၤအအိၣ်ဒ်လဲၣ်. ပကဟ့ၣ်တၢ်ဆူယွၤအအိၣ်ဒ်လဲၣ်. ပကဘၣ်ဟ့ၣ်အီၤလၢကျဲအလိၤအဘၣ်လီၤ. ပကဘၣ်ဟ့ၣ်အီၤလၢကျဲလၢအလိၤဝဲအဘၣ်ဝဲလီၤ. စနစ်တကျ, စနစ်တကျ ပေးရမယ်. တၢ်လၢဘၣ်ကစၢ်ယွၤအသး, နဟ့ၣ်တၢ်လၢကစၢ်ယွၤအအိၣ်န့ၣ် မ့ၢ်တဘၣ်ကစၢ်ယွၤအသးန့ၣ်ဒီး ကမ့ၢ်တၢ်လၢ ဘၣ်မုာ်ဘၣ်ဘျးသ့ဝဲဘၣ်နီၤ. အဃိသတးန့ၣ်ဒီး တၢ်လၢပဟ့ၣ်ဆူကစၢ်ယွၤအအိၣ်န့ၣ် ပကဘၣ်ဟ့ၣ်ဒ်လဲၣ်. ပကဘၣ်ဟ့ၣ် စနစ်တကျ လၢတၢ်လၢပဟ့ၣ်အီၤန့ၣ် ကဘၣ်လီၢ်ဘၣ်စးအဂီၢ် အဝဲမ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ဒီးပကဘၣ်ဟ့ၣ်အီၤစ့ၢ်ကီးကိးဘျီဒဲးစ့ၢ်ကီးန့ၣ်လီၤ. ပကထံၣ်ဘၣ်ဖဲ 1 ကရံၣ်သူး အဆၢဒိၣ် 16, 1 ကရံၣ်သူး အဆၢဒိၣ် 16 အဆၢဖိ 2 န့ၣ်တဲဝဲဒၣ်, ဒီးတုၤယဟဲ, ဒ်သိးတၢ်ထၢဖှိၣ်အလီၢ်သုတအိၣ်တဂ့ၤဒီး, နွံနံၤတနံၤအကျါ မုၢ်ခီၣ်ထံးအနံၤ, မ်ပှၤပာ်ဖှိၣ်တၢ်လၢတၢ်ပာ်ဖှိၣ်အလီၢ် ဖဲအဒိးန့ၢ်ဘၣ်တၢ်ဘျုးတၢ်ဖှိၣ်အသိးကိးဂၤဒဲးတက့ၢ်. အဃိန့ၣ်ဒီး အဝဲမ့ၢ်စီၤပီလူးဟ့ၣ်ဂံၢ်ဘါပှၤ လၢပတၢ်ဟ့ၣ်တၢ်ဆူကစၢ်ယွၤအအိၣ်. အဃိသတးန့ၣ်ဒီး ဒ်ပကူးအသိးဒီး ဒ်ပဖှံအသိးဒီး ပကကူးဘၣ်အသိးန့ၣ်ဒီး တၢ်လၢပဟ့ၣ်န့ၣ် မ့ၢ်ဒၣ်ကစၢ်ယွၤသ့ၣ်ညါလီၤ. ပနီၢ်ကစၢ်ဒၣ်ဝဲဒ်န့ၣ်ဒီး တဂၤတဂၤပမ့ၢ်တသ့ၣ်ညါသနာ်က့န့ၣ် ကစၢ်ယွၤသ့ၣ်ညါခဲလၢာ်လီၤ. အဃိသတးန့ၣ်ဒီး တမ့ၢ်လၢ ပှၤထူးပှၤတီၤအဃိဒီးပဟ့ၣ်တမ့ၢ်ဘၣ်. တမ့ၢ်လၢပကဲဒိၣ်အဃိတမ့ၢ်ဘၣ်. ကဲဒိၣ်မ့ၢ်ဂ့ၤ တကဲဒိၣ်မ့ၢ် ထူးတီၤမ့ၢ်တထူးတီၤမ့ၢ်ဂ့ၤန့ၣ် ပမ့ၢ်ဒၣ်ကစၢ်ယွၤအတၢ်, တၢ်လၢပဟ့ၣ်ခဲလၢာ်န့ၣ်ဒီး ကဘၣ်မ့ၢ်တၢ်လၢအဘၣ်ကစၢ်ယွၤအသးန့ၣ် အဝဲန့ၣ်မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ တၢ်ဟ့ၣ်တၢ်ဆူကစၢ်ယွၤအအိၣ်န့ၣ်လီၤ. ဒီးပကဘၣ်ဟ့ၣ်တၢ်အါဂ့ၤစှၤဂ့ၤန့ၣ် တမ့ၢ်တၢ်အရ့ဒိၣ်ဘၣ်. ကစၢ်ယွၤန့ၣ် အဝဲတကွၢ်တၢ်ဒိၣ်တၢ်အါဘၣ်. ထုးထီၣ်ဂ့ၤတထုးထီၣ်ဂ့ၤ, ပဟ့ၣ်တၢ်အါဂ့ၤတအါဂ့ၤန့ၣ် အဝဲအတၢ်တအိၣ်ဘၣ်. မ့ၢ်ဒၣ်လၢပနီၢ်ကစၢ်ဒၣ်လၢပဟ့ၣ်န့ၣ် ကဘၣ်မ့ၢ်တၢ်သးအံၣ်တဲာ် တၢ်လၢဘၣ်ကစၢ်ယွၤအသးန့ၣ် အဝဲပာ်ဖျါထီၣ်ဝဲဒၣ်စ့ၢ်ကီးအံၤလီၤ. ပကထံၣ်ဘၣ်ဖဲ 3 မိၤၡ့ အဆၢဒိၣ် 27, 3 မိၤၡ့ အဆၢဒိၣ် 27 အဆၢဖိ 30 န့ၣ်တဲဝဲဒၣ်, ဒီးဟီၣ်ခိၣ်အတၢ်ချံမ့ၢ်ဂ့ၤ, သ့ၣ်အသၣ်မ့ၢ်ဂ့ၤ, ကယဲၢ်တၢ်ဘၣ်ဃးဒီးဟီၣ်ခိၣ် စံးစၢၤဖုတဖုန့ၣ် မ့ၢ်ယွၤအတၢ်လီၤ. မ့ၢ်တၢ်စီဆှံလၢယွၤအဂီၢ်လီၤ. အဃိန့ၣ်ဒီး တဘျီတခီၣ်န့ၣ်ဒီး ပှၤသံကွၢ်ဝဲ သရၣ်ဧၢ, ပဟ့ၣ်တၢ်စံးစၢၤဖုတဖုန့ၣ် ပဘၣ်ဟ့ၣ်ဒ်လဲၣ်. ပဟ့ၣ်လၢကျဲအဘိသ့, ဘၣ်ဆၣ်ကဲန့ၣ်ဒီး လံာ်စီဆှံယွၤန့ၣ်တဲဝဲလၢ မ့ၢ်တၢ်လၢတၢ်ဟ့ၣ်မၤအုၣ်မၤတီၢ် တၢ်စံးစၢၤဖုတဖုတခါအံၤတခါအံၤန့ၣ် မ့ၢ်တၢ်စီတၢ်ဆှံလၢကစၢ်ယွၤအဂီၢ်လီၤ. အဃိတၢ်လၢပဟ့ၣ်န့ၣ် ကဘၣ်မ့ၢ်တၢ်လၢအစီဆှံန့ၣ်ဒီး ပသ့ၣ်ညါလီၤ. အဃိသတးန့ၣ်ဒီး အဝဲန့ၣ်ဒီး ကဘၣ်မ့ၢ်တၢ်လၢအဘၣ်ကစၢ်ယွၤအသး ပကဘၣ်ဆိကမိၣ်အံၤနီၤ ပဟ့ၣ်. အဃိသတးန့ၣ်ဒီး ယဲဒ်နီၢ်ကစၢ်ဒၣ်ယဲ ယဟ့ၣ် အမျိုးမျိုးနီၤ. လံာ်စီဆှံအတဲန့ၣ် ပဘၣ်လဲၤဟ့ၣ်လၢ ဘၣ်လဲၤဟ့ၣ်ဆူ တၢ်လုၢ်ဟံၣ်လိၤလိၤ ဒီးဟဲပာ်ဖှိၣ်တၢ်လၢတၢ်လုၢ်ဟံၣ်ပူၤ ဒ်န့ၣ်စ့ၢ်ကီးနီၤ. ဘၣ်ဆၣ်ကဲန့ၣ်ဒီး ပဟ့ၣ်န့ၣ် တၢ်စံးစၢၤဖုတဖုဒ် ပှၤတနီၤနီၤကဟဲကလုာ်ကလုာ်, ယဲယဟ့ၣ်အီၤန့ၣ် ယၤန့ၣ် ယမ့ၢ်ပာ် တၢ်စံးစၢၤဖုမုၢ်အံၤန့ၣ် ယဘၣ်ထဲ တဘျီခီဒီး တၢ်မုၢ်လိၣ်ပဟးထုးဘၣ်အီၤ ပဟးထုးဘၣ်. ဆိုတော့ ပမုၢ်အဃိန့ၣ်ဒီး ယမုၢ်မၤန့ၣ် တဘျီဃီန့ၣ် ယထုးလီၤတဘျီဃီဒီး ယမၤလီၤလံာ်ဒၢဒီး ယဟ့ၣ်လီၤတဘျီဃီဒီးဝံၤလီၤ. ဘၣ်ဆၣ်ကဲန့ၣ်တဘျီခီဒီး ယလဲၤဟ့ၣ်လၢတၢ်ဘၣ်အသရိာ် တဘျီခီဒီး ပှၤလၢအလိၣ်ဒီး ယဟ့ၣ်အီၤ ဒ်န့ၣ်စ့ၢ်ကီးနီၤ. ဘၣ်မနုၤယမုၢ်ထံၣ်န့ၣ် ပတိၢ် ပမိၢ်ဘိမုၢ်တိၢ်တဘျီဃီပအဲၣ်ဒိးထဲဆွဲအီၤ ပကဲကၠိဖိစ့ၢ်ကီးလံ. တၢ်ပဟ့ၣ်ခဲလၢာ်ဒီး ပဟ့ၣ်ခဲလၢာ်ဒီးပသးမံလီၤ. အဃိဒီးဒ်လဲၣ်ဒ်လဲၣ်န့ၣ် တၢ်လၢပဟ့ၣ်ခဲလၢာ်န့ၣ် ကဘၣ်မ့ၢ်တၢ်လၢအဘၣ်ဒီးဘၣ်ဒါကစၢ်ယွၤနီၤ. အဃိဒီးန့ၣ်ဒီး တုၤပဟ့ၣ်ဒ်န့ၣ် ပပာ်စီဆှံနီၤ. အဃိဒီးတၢ်လၢပဟ့ၣ်တၢ်လၢကစၢ်ယွၤအအိၣ်န့ၣ် တၢ်စံးစၢၤဖုဂ့ၤ တၢ်ဟ့ၣ်လုၢ်တ့ၢ်တဖၣ်န့ၣ် မ့ၢ်တၢ်စီတၢ်ဆှံအဃိဒီး ကဘၣ်မ့ၢ်တၢ်လၢဘၣ်ကစၢ်ယွၤအသးစ့ၢ်ကီးအံၤလီၤ. အဃိသတးန့ၣ်ဒီး ပဘၣ်ဟ့ၣ်တၢ်လၢတၢ်ဟ့ၣ်လၢတၢ်သူၣ်အိၣ်သးအိၣ်ဒီးတၢ်သးခုလီၤ. ပဘၣ်ဟ့ၣ်တၢ်လၢတၢ်သးခုလီၤ. 2 ကရံၣ်သူး အဆၢဒိၣ် 9 အဆၢဖိ 7 န့ၣ်တဲဝဲဒၣ် ပှၤတဂၤဒီးတဂၤ ဒ်အတိာ်ဝဲလၢအသးကံၢ်ပူၤအသိးန့ၣ် တမ့ၢ်ဘၣ်လၢတၢ်သးအုးဒီးတၢ်မၢဆူၣ်ဘၣ်, ဒီးမ်အဟ့ၣ်တၢ်ကိးဂၤဒဲးတက့ၢ်. အဃိဒီးတုၤပဝဲတဂၤဘၣ်တဂၤပဟ့ၣ်တၢ်န့ၣ်ဒီး ပဆိကမိၣ်လံာ်စီဆှံတဲဝဲဒၣ်လၢ မ့ၢ်လၢပတၢ်သးဆူၣ် ပတၢ်သူၣ်အိၣ်သးအိၣ်ဒီးပဟ့ၣ်လီၤ. အဃိဒီးမ်ပဟ့ၣ်ကိးဂၤဒဲးတက့ၢ်. တမ့ၢ်လၢတၢ်မၢဆူၣ်ဘၣ်, မ့ၢ်လၢတၢ်သးဆူၣ်လီၤ. အဝဲန့ၣ်စီၤပီလူးပာ်ဖျါထီၣ်ဝဲဒၣ်စ့ၢ်ကီးအံၤလီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ပဟ့ၣ်တၢ်န့ၣ် ကဘၣ်မ့ၢ်လၢတၢ်သူၣ်ခုသးခု, ကဘၣ်မ့ၢ်တၢ်လၢ အသူၣ်အိၣ်သးအိၣ်လၢ သူၣ်က့ၣ်သးလဲနီၢ်နီၢ်န့ၣ် အဝဲမ့ၢ်တၢ်လၢအရ့ဒိၣ်စ့ၢ်ကီးအံၤလီၤ. ဒီးဒ်န့ၣ်အသိး ဖဲဖံလံးပံးအဆၢဒိၣ် 2 အဆၢဖိ 5 တုၤလၢ 8, ဖံလံးပံးအဆၢဒိၣ် 2 အဆၢဖိ 5 တုၤလၢ 8 န့ၣ် တဲဝဲဒၣ် သးတမံၤလၢအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. အဝဲဒၣ်န့ၣ်အိၣ်ဒီးယွၤအက့ၢ်အဂီၤ, ဒီးပာ်အသးထဲသိးဒီးယွၤဒီး တဆိကမိၣ်လၢအဂုၤန့ၢ်ပှၤဂၤအတၢ်ဘၣ်. ဘၣ်ဆၣ်ဒီး ညိကွံာ်အလၤကပီၤ, ဒီးလိၣ်ထီၣ်သးလၢပှၤကညီ, ဒီးဒိးန့ၢ်အက့ၢ်အဂီၤလီၤ. ဒီးဘၣ်တၢ်ထံၣ်န့ၢ်အီၤလၢအက့ၢ်အဂီၤဒ်ပှၤကညီအသိးသတးဒီး ဆီၣ်လီၤအသး, ဒီးစူၢ်ဝဲတုၤအဒိးသံအသး, အခိၣ်တလိာ်တုၤအသံလၢထူၣ်စုညါအလိၤလီၤ. အဝဲအံၤမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ်တၢ်ဟ့ၣ်လီၤအသးန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်တၢ်လၢပဟ့ၣ်န့ၣ် ကမ့ၢ်တၢ်သူၣ်အိၣ်သးအိၣ်နီၢ်နီၢ်, ဒီးကဘၣ်မ့ၢ်တၢ်လၢဒ်ခရံာ်ဟ့ၣ်တၢ်အသိး, ဒ်ခရံာ်ဟ့ၣ်တၢ်အသိး, ပဘၣ်ဟ့ၣ်တၢ်ဒ်ခရံာ်ဟ့ၣ်တၢ်အသိးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လၢခံတမံၤမ့ၢ်ဝဲဒၣ်လၢ ဟ့ၣ်တၢ်လၢတၢ်တူၢ်ဆါခီၣ်ဆါအသးပူၤလီၤ. တၢ်တူၢ်ဆါခီၣ်ဆါအသးပူၤလီၤ. တဘျီန့ၣ်ပဟ့ၣ်တၢ်ဒီး ဘၣ်ဆၣ်လံာ်စီဆှံတဲ ဆွဲတၢ်စုစ့ၣ်တသ့ၣ်ညါ တၢ်ဒ်န့ၣ်စ့ၢ်ကီးနီၤ. အဃိန့ၣ် ပအဲၣ်ဒိးတဲလၢ ပဘၣ်ဟ့ၣ်လၢတၢ်တူၢ်ဆါခီၣ်ဆါသးပူၤလီၤ. တမ့ၢ်လၢတၢ်ကဒုကဒ့ၣ် ဒီးတၢ်ပာ်ဒံးပာ်ကမၣ်လိာ်သး တမ့ၢ်ဘၣ်. မ့ၢ်ဒၣ်လၢတၢ်သူၣ်အိၣ်သးအိၣ် တၢ်တူၢ်ဆါခီၣ်ဆါနီၢ်နီၢ်, ဒီးတၢ်ပာ်ဖှိၣ်သးနီၢ်နီၢ် လၢတၢ်ဟ့ၣ်နီၢ်နီၢ်လီၤ. ပကထံၣ်ဘၣ်ဖဲ 2 ကရံၣ်သူး အဆၢဒိၣ် 8 အဆၢဖိ 2, 2 ကရံၣ်သူး အဆၢဒိၣ် 8 အဆၢဖိ 2 န့ၣ် တဲဝဲဒၣ်လဲၣ်, အဝဲသ့ၣ်ဘၣ်တၢ်မၤကွၢ်အီၤဖးဒိၣ်လၢတၢ်နးတၢ်ဖှီၣ်အဖၢမုၢ်ဒီး အတၢ်သးခုဒိၣ်ဝဲ, ဒ်အတၢ်ဖှီၣ်တၢ်ယာ်ယိာ်ဝဲအသိးန့ၣ် မၤဘူၣ်တၢ်လၢအအါထူၣ်ထူၣ်တီၤတီၤလီၤ. အဝဲန့ၣ် ပနၢ်ပၢၢ်လၢလၢပှဲၤပှဲၤလီၤ. လၢတၢ်နးတၢ်ဖှီၣ်အဖၢမုၢ်သနာ်က့န့ၣ်ဒီး လၢတၢ်သးခု လၢတၢ်စံးဘျုးစံးထီၣ်ပတြၢၤကစၢ်ယွၤ လုၢ်ထီၣ်ဝဲလၢကစၢ်ယွၤအအိၣ် လၢတၢ်အါအါဂီၢ်ဂီၢ် လၢတၢ်သူၣ်အိၣ်သးအိၣ်နီၢ်နီၢ်စ့ၢ်ကီးန့ၣ် အဝဲပထံၣ်ဘၣ်စ့ၢ်ကီးန့ၣ်လီၤ. အဝဲမ့ၢ်တၢ်ဂ့ၢ်ခံမံၤတမံၤ လၢပဟ့ၣ်ဂံၢ်ဟ့ၣ်ဘါလိာ်ပသး လၢပတၢ်ဟ့ၣ်တၢ်ဆူကစၢ်ယွၤအအိၣ်န့ၣ်လီၤ. ဒီးသၢမံၤတမံၤဒီးအကတၢၢ်တမံၤန့ၣ် ခီဖျိလၢပဟ့ၣ်တၢ်အဃိသတးန့ၣ် ခိၣ်ဖးအိၣ်ဝဲလၢပှၤဟ့ၣ်တၢ်တဂၤအဂီၢ်လီၤ. ခိၣ်ဖးအိၣ်န့ၣ် ကစၢ်ယွၤန့ၣ် အဝဲန့ၣ် တိာ်ပာ်တၢ်လၢပဂီၢ် ဒ်ပဖှံအသိးဒီးပကကူးဘၣ်, ဒ်ပဖှံအသိးဒီးပကကူးဘၣ်အသိးန့ၣ် အဝဲအံၤန့ၣ်မ့ၢ်ခိၣ်ဖးလၢပဝဲလၢဟ့ၣ်တၢ်သ့ၣ်တဖၣ်အဂီၢ် တမ့ၢ်တၢ်ကလီဘၣ်. အဝဲပဟ့ၣ်တၢ်န့ၣ်အိၣ်ဒီးအဘျုး, တၢ်တမံၤလၢ်လၢ်လၢပမၤန့ၣ်အိၣ်ဒီးအဘျုး လၢကစၢ်ယွၤပာ်တူၢ်ပာ်လၢပဂီၢ်စ့ၢ်ကီးန့ၣ်လီၤ. ဖဲဖံလံးပံးအဆၢဒိၣ် 4 အဆၢဖိ 18 န့ၣ် ပာ်ဖျါထီၣ်ဝဲဒၣ်, ဘၣ်ဆၣ်ဒီးယအိၣ်ဒီးတၢ်ခဲလၢာ်ဒီး လုၢ်ပှဲၤလုာ်ကွံာ်လံ. ယဒိးန့ၢ်တၢ်လၢသုအိၣ်လၢ 19, ဒီးကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်, ဒ်အလၤကပီၤတၢ်ထူးတၢ်တီၤအသိး, ယကစးက့ၤလီၤသုလၢယ့ၣ်ၡူးခရံာ်အပူၤလီၤ. အဝဲတၢ်လၤကပီၤ, ပှၤလၢဟ့ၣ်တၢ်လၢတၢ်သူၣ်အိၣ်သးအိၣ်န့ၣ် အဝဲန့ၣ်ခိၣ်ဖးအိၣ်လၢအမ့ၢ်ဝဲဒၣ်တၢ်လၤကပီၤ, ဖဲဖံလံးပံးအဆၢဒိၣ် 4 အဆၢဖိ 19 ဘၣ်, 19 န့ၣ် အဝဲကယဲၢ်တၢ်လၢသုန့ၢ်ဘၣ်အီၤအလီၢ်အိၣ်တဖၣ်, ဒ်တၢ်လၤတၢ်ကပီၤအထူးအတီၤအသိးန့ၣ်, ယကဟ့ၣ်လီၤသုလၢယ့ၣ်ၡူးခရံာ်အပူၤလီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ် တၢ်လၢပဟ့ၣ်ခဲလၢာ်န့ၣ် ပအိၣ်ဒီးခိၣ်ဖးလၢကစၢ်ယွၤကဟ့ၣ်ပှၤလီၤ. ဒီးလၢခံတမံၤမ့ၢ်ဝဲဒၣ် ဖဲပကထံၣ်ဘၣ်ဖဲမၤတၢ်အဆၢဒိၣ် 20 အဆၢဖိ 35 န့ၣ် တဲဝဲဒၣ်ဒ်လဲၣ်, ဒ်န့ၣ်အသိး ယဒုးနဲၣ်သုလၢတၢ်ကိးမံၤဒဲးလၢသုဂ့ၤမၤတၢ်, ဒီးမၤစၢၤပှၤဂံၢ်စၢ်ဘါစၢ်, ဒီးသ့ၣ်နီၣ်ထီၣ်ကစၢ်ယ့ၣ်ၡူးခရံာ်အကလုၢ်ကထါ, လၢကစၢ်ဒၣ်ဝဲစံးလၢဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ်ဒံးဒိးန့ၢ်တၢ်တက့ၢ်လီၤ. အဃိဒီးပဟ့ၣ်တၢ်န့ၣ် ပဘၣ်ဆိၣ်ဂ့ၤအါ အဃိသတးန့ၣ်ဒီး တဘျီခီန့ၣ် ပဟ့ၣ်တၢ်ဝဲဒၣ် ထဲအံၤဖိလီၤ. ဘၣ်ဆၣ်ကဲန့ၣ် လၢပတၢ်အီၣ်ပအီၣ်ပအီဘၣ်, ပဘၣ်ဘျုးဘၣ်ဖှိၣ်န့ၣ် အါန့ၢ်ဒံးပဟ့ၣ်တၢ်, တၢ်ဒ်န့ၣ်လီၤ. အဃိသတး ခီဖျိလၢပဟ့ၣ်တၢ်အဃိန့ၣ် ကစၢ်ယွၤလၢတိာ်ပာ်တၢ်လၢပဂီၢ်န့ၣ် ခိၣ်ဖးအံၤန့ၣ် အဝဲန့ၣ် ပှၤကညီဟ့ၣ်ပှၤ မ့ၢ်တသ့သနာ်က့ တန့ၢ်သနာ်က့န့ၣ် ကစၢ်ယွၤအခိၣ်ဖးအံၤန့ၣ် မ့ၢ်တၢ်ဒိၣ်ကတၢၢ်လီၤ. တၢ်လၤကပီၤကတၢၢ် တၢ်ဆိၣ်ဂ့ၤဖးဒိၣ်လီၤ. ဒီးလၢခံတမံၤမ့ၢ်ဝဲဒၣ်ဖဲမးသဲအဆၢဒိၣ် 6 အဆၢဖိ 20, အဝဲပာ်ဖျါထီၣ်ဒ်လဲၣ်, မ့မ့ၢ်ပာ်ဖှိၣ်သုတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်, ဖဲတၢ်အဃၣ်မ့ၢ်ဂ့ၤ, တၢ်ထီၣ်အံၣ်မ့ၢ်ဂ့ၤ, တမၤဟးဂီၤဘၣ်တၢ်ဘၣ်, ဒီးဖဲတၢ်ဘျၢတဘျၢဖျိဘၣ်, ဒီးတဟုးန့ၢ်ဘၣ်တၢ်န့ၣ်တက့ၢ်. အဂ့ၢ်ဒ်အံၤ, ဖဲသုတၢ်လုၢ်ဒိၣ်ပှ့ၤဒိၣ်အိၣ်ဝဲအလီၢ်န့ၣ် သုသးကအိၣ်ဝဲဖဲန့ၣ်စ့ၢ်ကီးလီၤ. တုၤလၢ 21, အဝဲပကထံၣ်ဘၣ်လီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်တၢ်လၢပပာ်ဖှိၣ်အီၤ လၢကစၢ်ယွၤအဂီၢ်န့ၣ် တၢ်လၢပပာ်ဖှိၣ်ခဲလၢာ်န့ၣ် အိၣ်ဒၣ်လၢပကပၤလီၤ. ခဲကစၢ်ယွၤန့ၣ် တၢ်န့ၢ်သါတၢ်ဟ့ၣ်န့ၣ် ကစၢ်ယွၤခိၣ်ဖးန့ၣ် အဝဲပာ်ထီၣ်လၢပဂီၢ်လီၤ. အဃိဒီးန့ၣ် ပဘၣ်ယိၣ်ဘၣ်ဘှီလီၤတအိၣ်ဘၣ်. ကစၢ်ယွၤ တၢ်လၢပဟ့ၣ်ခဲလၢာ်န့ၣ်ဒီး တလိၣ်လၢအပကလီၤဆံးလီၤစှၤဘၣ်. ကစၢ်ယွၤကဟ့ၣ်ပှၤလီၤ. ပခိၣ်ဖးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးဖဲ ပကထံၣ်ဘၣ်ဖဲမၤလကံအဆၢဒိၣ် 3 အဆၢဖိ 10 န့ၣ် အဝဲပသ့ၣ်ညါခဲလၢာ် ဟဲစိာ်တၢ်စုကဝဲၤပူၤတပူၤဆူတၢ်ပာ်ဖှိၣ်အံၤအပူၤ, ဒ်သိးတၢ်အီၣ်ကအိၣ်လၢယအံၤအပူၤတက့ၢ်. ယကိးထီၣ်မူခိၣ်တၢ်ထူၣ်ဖျိ, ဒီးလူလီၤန့ၢ်သုလၢတၢ်ဆိၣ်ဂ့ၤတုၤအလီၢ်တတြီၢ်ဘၣ်, ယတအိးထီၣ်ဘၣ်လဲၣ်န့ၣ်, မၤကွၢ်ယၤလၢတၢ်တမံၤန့ၣ်တက့ၢ်. အဝဲပဘၣ်မၤကွၢ်, ပဘၣ်မၤကွၢ်. အဃိသတးတုၤပဟ့ၣ် ပဟ့ၣ်တၢ်လၢကစၢ်ယွၤန့ၣ် အဝဲပတရှုနီတဘျီ, ပတရှုဘၣ်. အဃိသတးန့ၣ်ဒီး ပတၢ်န့ၣ်ကအါထီၣ်အါအါဂီၢ်ဂီၢ်လၢကစၢ်ယွၤတိာ်ပာ်လၢပဂီၢ်လီၤ. အဃိသတးန့ၣ်ဒီး ပဘၣ်ယိၣ်ဘၣ်ဘှီလီၤတအိၣ်ဘၣ်. အဃိသတးန့ၣ်ဒီး အဝဲမ့ၢ်တၢ်လၢခိၣ်ဖးလၢပဂီၢ် လၢကစၢ်ယွၤကဟ့ၣ်ပှၤ, ဒီးပှၤတဂၤဘၣ်တဂၤဒ်ပတၢ်ဟ့ၣ်တဒ်သိးန့ၣ်လီၤ. ပတၢ်ဟ့ၣ်တဒ်သိးဘၣ်, ကစၢ်ကမၤစၢၤပှၤကအိၣ်ဒီးပှၤန့ၣ် အဝဲပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး တၢ်ကတိၤလၢခံကတၢၢ်, တၢ်ကတိၤလၢခံကတၢၢ်န့ၣ်ဒီး ပကထံၣ်ဘၣ်လၢ ဒ်ဘၣ်တၢ်ပာ်ဖျါထီၣ်အီၤဖုက ပပာ်ဖျါထီၣ်တၢ်ဂ့ၢ်သၢဘီၣ်နီၤ. တၢ်လၢပကြၢးဟ့ၣ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. ဒီးပပာ်ဖျါထီၣ်လၢလံာ်စီဆှံတၢ်မ့ၢ်တၢ်တီတမံၤဘၣ်တမံၤ, ဒီးခံမံၤတမံၤမ့ၢ်ဝဲဒၣ် ပကဟ့ၣ်တၢ်ဆူယွၤအအိၣ်ဒ်လဲၣ်. ပကဟ့ၣ်တၢ်ဆူယွၤအအိၣ်ဒ်လဲၣ်. ဒီးသၢမံၤတမံၤမ့ၢ်ဝဲဒၣ် ခိၣ်ဖးအိၣ်ဝဲလၢပှၤဟ့ၣ်တၢ်တဂၤအဂီၢ်လီၤ. အဃိသတးန့ၣ်ဒီးတၢ်သၢမံၤလၢ ပဟ့ၣ်ဂံၢ်ဟ့ၣ်ဘါအံၤန့ၣ်ဒီး မ့ၢ်တၢ်လၢယနာ်လၢကကဲထီၣ်တၢ်ဂံၢ်တၢ်ဘါန့ၣ်လီၤ. လံာ်စီဆှံတၢ်မ့ၢ်တၢ်တီတဲဖျါဝဲဒၣ်န့ၣ်လီၤ. အဃိသတးပကထံၣ်ဘၣ်ဖဲလံာ်ယၤကိာ်အဆၢဒိၣ် 1 အဆၢဖိ 27 န့ၣ် တဲဝဲဒၣ်ဒ်လဲၣ်. တၢ်ဘူၣ်ထီၣ်ဘါထီၣ်အစီဆှံ, ဒီးတဘၣ်အၢဘၣ်သီဘၣ်တမံၤမ့ၢ်အအံၤ, တၢ်အိၣ်သကိးပှၤဖိၣ်ဃဲ, ဒီးမုၣ်ကမဲလၢအဘၣ်တၢ်နးတၢ်ဖှီၣ်အပူၤ, ဒီးတၢ်ပလီၢ်အသး, ဒ်အသုတဘၣ်တၢ်ဃံၣ်တၢ်ဃုာ်လၢဟီၣ်ခိၣ်တဂ့ၤန့ၣ်လီၤ. အဝဲအံၤန့ၣ်ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ကစၢ်ခရံာ်အဝဲဒၣ်တဲဝဲဒၣ်, ယတအိၣ်ဒီးသုတဘိယူၢ်ဃီဘၣ်. ပှၤလၢကအိၣ်ဒီးသုတဘိယူၢ်ဃီန့ၣ် မ့ၢ်ဝဲဒၣ် ပှၤဖှီၣ်ဖိယာ်ဖိ, ပှၤဘၣ်ဆူးဘၣ်ဆါ, ပှၤလၢဘၣ်ကီဘၣ်ခဲ, အဝဲအံၤန့ၣ် ကအိၣ်ဒီးသုတဘိယူၢ်ဃီလီၤ. သုမ့ၢ်မၤဘၣ်ပှၤအဆံး, အကတၢၢ်လၢသုဒီပုၢ်ဝဲၢ်ကျါမ့ၢ်သုမၤဘၣ်ယၤအသိးန့ၣ် အဝဲအံၤမ့ၢ်တၢ်လၢပဟ့ၣ်တၢ်လၢကစၢ်ယွၤ, ပမ့ၢ်ဟ့ၣ်ဘၣ်ပှၤအဆံးဒီးပဘၣ်ဆိၣ်ဂ့ၤလီၤ. အဃိသတးန့ၣ်ဒီး အဝဲအံၤန့ၣ်မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ, အဃိဒီးခဲဆၢကတီၢ်ခဲအံၤန့ၣ် ပမ့ၢ်တဲဒီး တၢ်ကီတၢ်ခဲလီၤ. ဒီးပထံၣ်ဘၣ်လၢပဒီပုၢ်ဒီဝဲၢ်သ့ၣ်တဖၣ်လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤဒီး အတၢ်သူၣ်အိၣ်သးအိၣ်, အတၢ်သူၣ်အိၣ်သးအိၣ်ဟ့ၣ်မၤအူမၤတီၢ် ပှၤဘၣ်ကီဘၣ်ခဲ, ဖိၣ်ဃဲမုၣ်ကမဲ, ပှၤဘၣ်ဆူးဘၣ်ဆါ, အဝဲန့ၣ်သုတရှုံး, သုနၢၤထီဘိလီၤ. ယဲယအဲၣ်ဒိးကဲဝဲဒၣ်ပှၤဟ့ၣ်မၤအူမၤတီၢ်တၢ်, ဒီး ယထီၣ်ကၠိခါန့ၣ် မိၢ်လွဲၢ်တဲယၤ, ပကၠိခိၣ်ဒိၣ်လၢညါ မၤတံာ်တာ်တဲဝဲဒၣ်, အဲၣ်မုၢ်ချ့ နအဲၣ်ဒိးကဲတၢ်မနုၤလဲၣ် ဒီးယတဲအီၤ ယအဲၣ်ဒိးကဲဒၣ်ပှၤဟ့ၣ်မၤဘူၣ်မၤတီၢ်တၢ်, ယတဲအီၤ ယအဲၣ်ဒိးကဲဒၣ်ပှၤဟ့ၣ်မၤဘူၣ်မၤတီၢ်တၢ်, ဒီးယသးစဲအီၤ ယသးစဲတၢ်န့ၣ် အဝဲဃဲ နမ့ၢ်အဲၣ်ဒိးကဲပှၤမၤဘူၣ်မၤတီၢ်တၢ်န့ၣ်ဒီး ပှၤမ့ၢ်ဟ့ၣ်လီၤတၢ်မၤဘူၣ်မၤတီၢ်န့ၣ် ဟ့ၣ်လီၤခဲလၢာ်ဒဲး, ပာ်တီၢ်လီၤနီတစဲးန့ၣ်ဟ့ၣ်လီၤခဲလၢာ်, အတၢ်ကတိၤဝဲန့ၣ် ယမၤနီၣ်အီၤနီၤ. အဃိ ကဲထီၣ်တၢ်ဂံၢ်တၢ်ဘါလၢယဂီၢ်, အဃိဒီး တဘျီကီၢ်ယမ့ၢ်ဘၣ်ဘျုးဘၣ်ဖှိၣ်မ့ၢ်ဂ့ၤ, ပှၤမ့ၢ်ဟ့ၣ်လီၤတၢ်မၤဘူၣ်မၤတီၢ်မ့ၢ်ဂ့ၤ, ပှၤမ့ၢ်တဲလီၤယၤ အဘၣ်ဖိအကၢ်ဖိန့ၣ် ယဆှၢလီၤခဲလၢာ်ခဲဆ့လီၤ. ဘၣ်မနုၤလဲၣ်ဆိုတော့ အဝဲ ဒ်ယဃ့အသိးန့ၣ် ကစၢ်ယွၤမၤလၢပှဲၤဝဲ, တမ့ၢ်ထီဘိသနာ်က့ တဘျီဘၣ်တဘျီ ယမ့ၢ်ကဲဘၣ်ခဲစး တဘျီဘၣ်တဘျီမ့ၢ်ဂ့ၤ, ယနီၢ်ကစၢ်ဒၣ်န့ၣ်မ့ၢ်ဂ့ၤန့ၣ် ယဟ့ၣ်လီၤခဲလၢာ်လီၤ. ဘၣ်ဆၣ်ပှၤမ့ၢ်တဲလၢအဝဲအံၤနဂီၢ်န့ၣ် အန့ၣ်ယဃံနံၤခဲလၢာ်လီၤ. ယမၤဒ်န့ၣ် ပှၤမ့ၢ်တဲလၢပှၤအဂီၢ်န့ၣ် ယဟ့ၣ်လီၤခဲလၢာ်လီၤ, ယတမဃံနံၤဘၣ်, ယတမၤဘၣ်အီၤနီၤ. ပှၤမ့ၢ်တဲလၢယဂီၢ်န့ၣ် ယဃံနံၤခဲလၢာ်, ဒီးယပာ်တၢ်စံးပူတပူဒီးတၢ်လၢအလီၢ်ဝဲနီၤ. ဘၣ်ဆၣ်ယဃံနံၤအီၤတၢ်လၢယတဲယတဃံနံၤ, အဃိဒီးအဝဲတဲကဲထီၣ်တၢ်ဂံၢ်တၢ်ဘါလၢယဂီၢ်, နမ့မ့ၢ်ပှၤလၢအဟ့ၣ်တၢ် မ့ၢ်အသးအိၣ်တၢ်အံၤန့ၣ် တၢ်မၤဘူၣ်မၤတီၢ်မ့ၢ်တုၤတမံၤလၢ်လၢ်န့ၣ် ဟ့ၣ်လီၤလၢ ပှၤလၢအဲၣ်ဒိးဟ့ၣ်တၢ်အပူၤခဲလၢာ် အဝဲတဲညီ, အဃိကဲထီၣ်တၢ်ဂံၢ်တၢ်ဘါလၢပဂီၢ်အံၤနီၤ. အဃိဒီးအဝဲမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤစ့ၢ်ကီးလီၤ. အဃိဒီးဖဲမးသဲအဆၢဒိၣ် 5 အဆၢဖိ 42 န့ၣ် အဝဲတဲဝဲဒ်လဲၣ်, ပှၤလၢအဃ့တၢ်လၢနၤန့ၣ် ဟ့ၣ်အီၤတက့ၢ်. ဒီးပှၤလၢတၢ်မိၢ်လိၣ်အသးလၢနတၢ်န့ၣ် ဃၣ်ဒုးချၢနသးလၢအီၤတဂ့ၤ. ဒီးဖဲ 43 န့ၣ်တဲဝဲဒၣ်, သုနၢ်ဟူလံလၢပှၤစံးတ့ၢ်ဝဲ, အဲၣ်ပှၤလၢနဃၢၤ, ဒီးသးဟ့နဒုၣ်နဒါတက့ၢ်. ဒီးပကမၤဆူညါတစဲး 44, မ့မ့ၢ်ယဲဒၣ်အံၤ ယစံးဘၣ်သု, အဲၣ်သုဒုၣ်သုဒါတက့ၢ်. ဒီးပှၤလၢအဆိၣ်အၢသုန့ၣ် ဆိၣ်ဂ့ၤအီၤတက့ၢ်. ဒီးပှၤလၢအသးဟ့သုန့ၣ် မၤဂ့ၤအီၤတက့ၢ်. ဒီးပှၤလၢအမၤတရီတပါသု, ဒီးမၤအၢမၤနးသုန့ၣ် ဘါထုကဖၣ်တၢ်န့ၣ်အဂီၢ်တက့ၢ်. ဒီး 45 န့ၣ်, ဒ်သိးသုကကဲထီၣ်လၢသုပၢ်အိၣ်လၢမူခိၣ်အဖိခွါတဖၣ်န့ၣ်လီၤ. အဂ့ၢ်ဒ်အံၤ, အဝဲဒၣ်မၢအမုၢ်နံၤဟဲန့ၢ်ပှၤအဂ့ၤ, ဒီးပှၤအၢ, ဒီးမၢအတၢ်ဟဲဆူလၢအတီ, ဒီးပှၤတတီဘၣ်အလိၤလီၤ. ဒ်လဲၣ်ဒ်လဲၣ် ပဃ့နံၤလၢအဖီခိၣ်နီၤ, ပဃ့နံၤ 43, 44 နီၤ. အဃိသတးန့ၣ်ဒီး ကစၢ်ခရံာ် ယွၤအဲၣ်ဒိးလၢပကဟ့ၣ်တၢ်အဂ့ၤကတၢၢ်, ဒီးပကပျၢ်လိာ်လၢပတၢ်ကမၣ်, ဒီးဘါထုကဖၣ်လိာ်ပသး လၢဒ်လဲၣ်ဒ်လဲၣ်ဂ့ၤနီၤ. အဃိသတးန့ၣ် တၢ်လုၢ်ဒ်အိၣ်မူန့ၣ်နီၤ, တၢ်မၤဘူၣ်မၤတီၢ်လၢတၢ်ထုကဖၣ် ပဆီၣ်ထွဲမ့ၢ်ဂ့ၤ, တၢ်မၤဘူၣ်မၤတီၢ်လၢတိၢ်စ့မ့ၢ်ဂ့ၤ, တၢ်ခဲလၢာ်နီၤ, လၢနီၢ်ခိနီၢ်ခီန့ၣ် တၢ်လၢပဟ့ၣ်ခဲလၢာ်န့ၣ် ကမ့ၢ်တၢ်ဟ့ၣ်လၢသူၣ်လၢသးနီၢ်နီၢ်, ဒီးတၢ်ဘၣ်ဘျီးဘၣ်ဒါ, ဒီးတၢ်ဘၣ်ကစၢ်ယွၤအသးန့ၣ်ဒီး အဝဲခိးဖးအိၣ်ဝဲဒၣ်လၢပဂီၢ်န့ၣ်လီၤ. အတကတီၢ်န့ၣ်မ့ၢ်တၢ်ဟ့ၣ်ဂံၢ်ဘါလီၤ. ယနာ်လၢကကဲထီၣ်တၢ်ဂံၢ်တၢ်ဘါလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးလီၤ. မ်ယွၤကဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤပှၤယွၤပှၤမုၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး.